မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိးလံာ်စၢ်ကတိၤဒိ ဒ်မ့ၢ်သူၣ်ဂ့ၢ်သးကျိၤ အတၢ်ကွဲးအတၢ်မၤလိအသိးအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. ပူၤကွံာ်ပမၤလိသကိး လံာ်ထါစံးထီၣ်ပတြၢၤ တၢ်ကဲခိၣ်ကဲနၢ်အတၢ်မၤလိသ့ၣ်တဖၣ်, ဒီးတနံၤညါပကမၤလိသကိးလံာ်တၢ်ကတိၤဒိ တၢ်ကဲခိၣ်ကဲနၢ်အတၢ်မၤလိသ့ၣ်တဖၣ်, ဒ်သိးပကဲထီၣ်ခိၣ်နၢ်လၢအကူၣ်တၢ်သ့သးဖးသးဆး, ဒီးမၤနၢၤတၢ်လၢပတၢ်အိၣ်မူအပူၤ, တၢ်ဆူးတၢ်လီၤဆံးလီၤစှၤ တၢ်ဟးဂူာ်ဟးဂီၤ, သုတအိၣ်ဒီးပှၤတဂ့ၤကသ့န့ၣ်, မၤစၢၤဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တနံၤညါအံၤ ပကမၤလိသကိး လံာ်တၢ်ကတိၤဒိန့ၣ်လီၤ. အဝဲအံၤန့ၣ် ပှၤကွဲးတၢ်ဒ်ဒီး အါတက့ၢ်ဒ်ဒီး ပှၤပာ်အီၤဒ်မ့ၢ် စီၤပၤစီၤၡလိၤမိၣ် အတၢ်ကွဲးအါဒၣ်တၢ်တက့ၢ်လီၤ. ဘၣ်တၢ်ကွဲးအီၤလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, ဒီးတၢ်ကွဲးဝဲအံၤန့ၣ် မ့ၢ်တၢ်ထိၣ်သတြီၤ တၢ်ကူၣ်သ့ဒီးပှၤလၢအအိၣ်ဒီးတၢ်ကူၣ်သ့, ဒီးပှၤလၢအအိၣ်ဒီးတၢ်ဟးဂီၤ အတၢ်လီၤဆီလိာ်သးန့ၣ်လီၤ. မ့ၢ်စ့ၢ်ကီး ပှၤတဂၤဘၣ်တဂၤအတၢ်ကူၣ်သ့, အါတက့ၢ်ဒ်ဒီး ဘၣ်တၢ်ပာ်ဖျါထီၣ်လၢစီၤပၤစီၤၡလိၤမိၣ်, ဒီးမ့ၢ်စ့ၢ်ကီး အခီပညီန့ၣ်န့ၣ် စီၤလိၤစီၤပၤသ့ၣ်တဖၣ်, ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်အတၢ်ကွဲး လၢပကဒိးန့ၢ်ဘၣ်က့ၤ တၢ်ဂံၢ်တၢ်ဘါအဂီၢ်လီၤ. တၢ်ဂ့ၢ်မိၢ်ပှၢ်န့ၣ် Wisdom from God, တၢ်ကူၣ်သ့လၢကစၢ်ယွၤအအိၣ်အံၤန့ၣ်လီၤ. တၢ်ကူၣ်သ့လၢကစၢ်ယွၤအအိၣ်အံၤန့ၣ်န့ၣ် ပသ့ဒိးန့ၢ်ဘၣ်အီၤလၢတၢ်အိၣ်မူအတၢ်အိၣ်အသး ခဲလၢာ်ခဲဆ့လီၤ. Drawn from all of life လီၤ. တၢ်အိၣ်မူခဲလၢာ်ခဲဆ့, ပတုၤလၢတၢၣ်တြၢ်ဧိၤသ့ၣ်တဖၣ်အအိၣ်ဒၣ်လဲာ်, နမၤန့ၢ်တၢ်ကူၣ်သ့လီၤ. အဝဲန့ၣ်ဘၣ်ထွဲဒီး တၢ်မၤအသးကိးအမံၤဒဲးလီၤ. တၢ်မၤအသးကိးအမံၤဒဲး, လၢပှၤလၢအအိၣ်ဒီးတၢ်ကူၣ်သ့တဂၤန့ၣ်န့ၣ် ကသ့မၤနၢၤတၢ်လၢတၢ်လၢအအိၣ်ဒီးတၢ်မၤအသးခဲလၢာ်ခဲဆ့လီၤ. အဝဲန့ၣ်မ့ၢ်တၢ်နီၤဖးပှၤလၢအအိၣ်ဒီးတၢ်ကူၣ်သ့, ဒီးပှၤလၢအအိၣ်ဒီး ပှၤဟးဂီၤဖိတဖၣ် individually န့ၣ်လီၤ. တၢ်လီၤဆီလိာ်သး လၢပှၤကူၣ်သ့ ဒီးပှၤဟးဂီၤဖိ, တၢ်လီၤဆီလိာ်သးအိၣ်ဝဲဒၣ်ဒီး ပှၤကူၣ်သ့ပှၤဂီၢ်မုၢ်လၢအကူၣ်တၢ်သ့, ဒီးပှၤဂီၢ်မုၢ်လၢအကူၣ်တၢ်တသ့ အတၢ်လီၤဆီလိာ်သးလီၤ. ပှၤဂီၢ်မုၢ်လၢအကူၣ်တၢ်သ့န့ၣ်န့ၣ် အဝဲအံၤန့ၣ် ကဘၣ်ဘျုးဘၣ်ဖှိၣ်လီၤ. ပှၤဂီၢ်မုၢ်လၢအကူၣ်တၢ်တသ့ အဝဲန့ၣ် ကဘၣ်နးဘၣ်ဖှီၣ်ဘၣ်ကီဘၣ်ခဲအံၤန့ၣ်လီၤ. တၢ်ကတိၤတၢ်ကူၣ်သ့န့ၣ် ဘၣ်တၢ်ယၢၤထီၣ်အဘျီ 100 ဘျဲၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်ကတိၤလၢညါ, ဒီးအတၢ်ကလုၢ်ထူအီၤန့ၣ်မ့ၢ်ဒၣ်ဖဲဒၣ်အဆၢဒိၣ် 1 အဆၢဖိ 7, ဒီးစံးဝဲဒၣ် တၢ်ပျံၤယွၤလီၤ. တၢ်အဲၣ်ယွၤ, တၢ်ပျံၤယွၤ, တၢ်သန့ၤသးလၢယွၤ, တၢ်ပာ်ဒိၣ်ယွၤ, တၢ်စံးထီၣ်ပတြၢၤယွၤ, တၢ်ပျံၤယွၤ, တၢ်ဟးဆှဲးတၢ်အၢတၢ်သီ, အဝဲန့ၣ်မ့ၢ်တၢ်ကူၣ်သ့အဂံၢ်ထံးအံၤန့ၣ်လီၤ. ခိၣ်နၢ်အတၢ်မၤလိတဖၣ်, ခိၣ်နၢ်အတၢ်မၤလိ leadership lessons လၢလံာ်တၢ်ကတိၤဒိအပူၤဝဲန့ၣ်န့ၣ် တၢ်တၢတမံၤအံၤန့ၣ်မ့ၢ်ဝဲဒၣ် foundational relationship, foundational relationship, တၢ်အခီၣ်တဃၣ်အတၢ်ဘၣ်ထွဲလိာ်သကိးအသး ဒီးကစၢ်ယွၤ, အဝဲအံၤန့ၣ်န့ၣ် မ့ၢ် foundational relationship of wisdom လီၤ. Foundational relationship န့ၣ်န့ၣ် အဝဲအံၤန့ၣ် အဲၣ်ယွၤနကစၢ် လၢနသူၣ်ကံၢ်သးလဲ နသးဒီဖျၢၣ်ညါ, it's a vertical relationship လီၤ. လၢခံမး အဲၣ်ပှၤလၢနဃၢၤ ဒ်နအဲၣ်လီၤ. အဝဲ foundational relationship ပဒိးန့ၢ်ဘၣ် တၢ်ကူၣ်သ့ တၢ်သးဖး တၢ်သးဆး လၢကစၢ်ယွၤ ပတၢ်ရ့လိာ်သးဒီး ပလဲၤလၢကၠိဒိၣ်ကၠိထီ, ပှၤလၢအဖျိထီၣ်လၢကၠိဒိၣ်ကၠိထီ, လၢထံဂုၤကီၢ်ဂၤ, ဖျိထီၣ်လၢ Russia ကီၢ်, ဖျိထီၣ်လၢကီၢ်မုၢ်နုာ် Germany, မနုၤမတၤယဲန့ၣ်အိၣ်အါဒံးလီၤ. ဘၣ်ဆၣ်န foundation relationship ဒီးကစၢ်ယွၤမ့ၢ်တအိၣ်အဃိသတးန့ၣ်ဒီး နတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တမ့ၢ်တၢ်လၢအကဲဘျုးဘၣ်အံၤန့ၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ် learning posture, တၢ်လၢခိၣ်နၢ်တဂၤန့ၣ် ကဘၣ်အိၣ်ဒီးတၢ်မၤလိအက့ၢ်အဂီၤလီၤ. အဝဲပကိးလၢ learning posture အခီပညီန့ၣ်န့ၣ် ပၢၢ်ထီၣ်လၢဂီၤ, ဖးလံာ်မ့ၢ်ဂ့ၤ, ဖးလံာ်စီဆှံ, ဒီးဖး အခီပညီန့ၣ် လံာ်လၢအကကဲဘျုးကဲဖှိၣ်ကဲန့ၣ်နီၤ, အဝဲ learning posture န့ၣ် ကဘၣ်အိၣ်ဝဲဒၣ်လၢပဂီၢ်လီၤ. အခဲအံၤန့ၣ် ဖဲအပူၤကွံာ်ဒ်ဒီး ပမၤ daily chapter Bible study အဝဲန့ၣ်မ့ၢ် ပ learning posture အတၢ်မၤလိအက့ၢ်အဂီၤ လၢပကမၤလိတနံၤဘၣ်တနံၤ လံာ်စီဆှံအဆၢသ့ၣ်တဖၣ် ဒီးဒ်ယစံးတ့ၢ်အသိးန့ၣ်န့ၣ် အခီပညီတနံၤညါအံၤန့ၣ် မ့မ့ၢ် 15 သီဒီး မၤလိ all the chapters of the Bible အဝဲန့ၣ် န learning posture န့ၣ်ကဘၣ်အိၣ် လၢဂီၤဆၢကတီၢ်န့ၣ်န့ၣ် ဖး daily bread မ့တမ့ၢ်အဃိသတးဒီး လံာ်လၢပှၤကွဲးအီၤသ့ၣ်တဖၣ် အခီပညီန့ၣ်န့ၣ် ဒ်သိးဒီး daily bread လၢအခီပညီန့ၣ် Stanley Jones ကွဲး အဝဲကဲန့ၣ်ပဖး ဒီးဒ်သိးဒီးလၢ Bible study ဒီး Lloyd Overfield အဝဲစၢၤပှၤလၢအကွဲးတၢ်ကဲန့ၣ် နဘၣ်အိၣ်ဒီးနက့ၢ်နဂီၤ အခီပညီ ပှၤကၠိဖိကဲဒ်ယတဲအီၤလၢ တနံၤန့ၣ် တနွံန့ၣ် ဒိးလဲလံာ်တဘ့ၣ် လၢနတၢ်မၤလိလံာ်ဧိၤလဲၢ်ဧိၤဆၢအမဲာ်ညါန့ၣ် ဒိးလဲလံာ်တဘ့ၣ် ဒီးယဖးအီၤ, နဖးအီၤ ဒ်နနၢ်ပၢၢ်အသိး နဖးအီၤမ့ၢ်တချုးခဲလၢာ်ဘၣ်ဆၣ်က့န့ၣ်ဒီး နဖးအီၤမ့ၢ်ချုးထဲ chapters သ့ၣ်တဖၣ် ဒီးအဝဲအံၤန့ၣ် လၢပလဲၤမၤလိတၢ်အခါဒ်ဒီး အခီပညီန့ၣ်န့ၣ် Chuck Vananger န့ၣ် အဝဲတဲဒၣ်လၢ 1 hour ဒီး 15 minutes အပူၤန့ၣ် တနၣ်ရံၣ်တခီ 30 minutes အပူၤန့ၣ် 120, 200 လံာ်တဘ့ၣ်နဖးအီၤကဘၣ်ဝံၤ အဝဲတဲဝဲဒ်န့ၣ် တဘျီဃီဒီး နဖးလံာ်လၢတၢ်သူၣ်အိၣ်သးအိၣ်အပူၤ တမ့ၢ်နဲက့ဒိးလဲလံာ်ဒီး တၢ်ကၢၣ်နသးဒီး နကမံဆၢဒီးနအိးထီၣ်ဒ်န့ၣ်အသိးဘၣ်. မၤအီၤလၢတၢ်သူၣ်အိၣ်သးအိၣ်အပူၤန့ၣ်နီၤ အဝဲပကိးလၢ learning posture လၢနကအိၣ်ဒီးတၢ်မၤလိအက့ၢ်အဂီၤ လၢနကအိၣ်ဒီးတၢ်ကူၣ်သ့အဂီၢ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် response to correction, response to correction နမၤဆၢက့ၤပှၤအတၢ်တဲနၤ, ပှၤသိၣ်ဃီၣ်နၤန့ၣ် နပာ်ဒိၣ်နပာ်ကဲ တဲနၤလၢတၢ်ဂ့ၤအဂီၢ် နမ့ၢ်မၤဆိဆိဒီး နတၢ်အိၣ်မူန့ၣ်ဒိၣ်ထီၣ်ဆိဆိလီၤ. အဝဲပတဲလၢ response to correction တၢ်ဒ်သိးလၢညါခီ ယတဲလၢ ယလဲၤဘါယွၤ ယဖါတံၢ်သံကွၢ်ယၤ တၢ်ဂ့ၢ်မိၢ်ပှၢ်မနုၤလဲၣ်. နဘါယွၤအခါန့ၣ် နသးစဲမး မၤသးနတူၢ်န့ၢ်အီၤတရီ, နက့ၤတုၤအီၤ နတသးပ့ၤနီၣ် လံာ်စီဆှံဆၢမတၤယံၤန့ၣ် တၢ်ဂ့ၢ်မိၢ်ပှၢ်နတသ့ၣ်နီၣ်, မတၤဆၢတၢ်ဘါန့ၣ်ဒုး အဝဲဒၣ်ပသ့ၣ်ညါတရီ, ယဖါတံၢ်တဲယၤ ကွဲးနီၣ်, နမ့ၢ်လဲၤဘါယွၤန့ၣ်ကွဲးနီၣ်, အဝဲနကွဲးနီၣ်ဒီး န response pattern န့ၣ် မ့ၢ်ဂ့ၤန့ၣ် အဝဲကစၢ်ယွၤကတိၤတၢ်ဒီးနၤ, ပှၤလၢအကူၣ်ဘၣ်ကူၣ်သ့ယဲကတိၤတၢ်ဒီးနၤ, အဝဲဆၢန့ၣ်န့ၣ် နတၢ်အိၣ်မူန့ၣ် လဲၤထီၣ်လဲၤထီချ့လီၤ. န response to correction အဝဲဆၢန့ၣ် အ pattern န့ၣ် မ့ၢ်တဂ့ၤအဃိသတးန့ၣ်ဒီး နအိၣ်ဒၣ်ဆူၣ်လံာ်ဘျၣ်ထီ ဆူၣ်လံာ်ဘျၣ်ထီလီၤ. အဝဲတၢ်မၤလိသၢခါတခါန့ၣ်လီၤ. တၢ်မၤလိလွံၢ်ခါတခါန့ၣ် discipline, discipline န့ၣ် ယတဲလၢတၢ်သိၣ်နၢၤလီၤက့ၤနသးလီၤ. တၢ်သိၣ်နၢၤလီၤက့ၤန န discipline လီၤက့ၤနသး, အခီပညီ နကဂဲၤဆၢထၢၣ်ပှဲၤနၣ်ရံၣ် နကဖးလံာ်ဧါ နကမၤမနုၤလဲၣ် န့ၣ်စ့ၢ် နဘၣ် discipline ပသးလီၤ. ပဘၣ်ဟ့ၣ်တၢ်ဆၢကတီၢ်လၢပကကွဲးလံာ်ကွဲးလဲၢ်အဂီၢ်, ပဘၣ်ဟ့ၣ်တၢ်ဆၢကတီၢ်လၢ ပကလိာ်ခိၣ်လိာ်ကွဲအဂီၢ်, ပဘၣ်ဟ့ၣ်တၢ်ဆၢကတီၢ်လၢ ပကကွၢ်စ့ၢ်ကီး ပှၤလိာ်ကွဲတၢ်, ဒီး Manchester မ့ၢ်လၢ အဝဲ ပဘၣ်ဟ့ၣ်တၢ်ဆၢကတီၢ် ပဖိပလံၤ ပဟံၣ်ဖိဃီဖိအဂီၢ်, အဃိသတးန့ၣ် discipline လၢကၠိလၢနကသိၣ်လိတၢ်အဂီၢ် အဝဲခဲလၢာ်ခဲဆ့န့ၣ် လၢနကလဲၤဒီးစံၣ်တဲၤတဲလီၤတၢ်အဂီၢ် နဘၣ် discipline နသး, န discipline နသးမ့ၢ်ဂ့ၤန့ၣ်ဒီး နတၢ်ဆၢကတီၢ်အညါပူၤန့ၣ်န့ၣ် ဆၢကတီၢ်လၢ တကဲဘျုးကဲဖှိၣ်ကဲန့ၣ်အိၣ်အါဒံးလီၤ. နမ့ၢ် discipline က့ၤနသးအဃိသတးန့ၣ်ဒီး ဆၢကတီၢ်လၢအဂ့ၤ အတသ့ကဲဘျုးကဲန့ၣ် ကကဲဘျုးက့ၤအါဒၣ်တၢ်တက့ၢ်. အခဲအံၤန့ၣ် ဒ်သိးဒီး လံာ်မးသဲ လံာ်မၢ်ကူး လံာ်လူၤကၣ်န့ၣ် ယကွဲးအဝံၤလံ. ဘၣ်ဆၣ်က့န့ၣ်ဒီး လၢညါခီ ယမၤ daily chapter န့ၣ် ယသိၣ်လိတနံၤတဆၢဒိၣ်တနံၤ ယသိၣ်လိန့ၣ် ဒ်ယကွဲးက့ၤအီၤန့ၣ် ယကွဲးက့ၤတနံၤတဆၢဒိၣ်န့ၣ် ကွဲးယတထီၣ်ဘး. အဃိသတးန့ၣ် လိၣ်ဘၣ်ဝဲဒၣ် ယ discipline အါထီၣ်က့ၤယသးတစဲး. အဃိသတး နမ့ၢ် discipline နသးဂ့ၤထီၣ်ဒီး မ်သုတဘၣ်ဒိပှၤတဂ့ၤ, တဘၣ်ဒိ ဖံးစံမုၣ်သုတအိၣ်တဂ့ၤ. မ့မ့ၢ်တခီန့ၣ်ဒီး ကမ့ၢ်ဒၣ်ဝဲလၢတၢ်အဲၣ်တၢ်ကွံတၢ်သူၣ်အိၣ်သးအိၣ်အတၢ်မၤအပူၤန့ၣ်ဒီး အဝဲအံၤန့ၣ်န့ၣ် လံာ်တၢ်ကတိၤဒိအီၤန့ၣ်န့ၣ် သိၣ်လိပှၤဒ်န့ၣ်လီၤ. ဒီးတၢ်မၤလိယဲၢ်မံၤတမံၤအံၤန့ၣ်န့ၣ် တၢ်ကီတၢ်ခဲတဖၣ်လီၤ. တၢ်လၢတၢ်အိၣ်မူညါပူၤန့ၣ် တၢ်ကီတၢ်ခဲ အိၣ်ဒၣ်လၢပဂီၢ်ထီဘိတဘိယူၢ်ဃီလီၤ. တၢ်ရ့လိာ်ဘၣ်ထွဲမ့ၢ်ဂ့ၤ, ဒူၣ်ဖိထၢဖိ ဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ ဒ့ၣ်တံၢ်ဆါစၢ် ပှၤလၢအထီဒါယၤ ပှၤလၢအမၤကိၢ်မၤဂီၤယၤ တၢ်ကီတၢ်ခဲ တၢ်အီၣ်တၢ်အီ တၢ်ဒုးတၢ်ယၤ ထံဂ့ၢ်ကီၢ်ဂ့ၢ် တၢ်အိၣ်သးသ့ၣ်တဖၣ် အါမးလၢတၢ်ကီတၢ်ခဲအဂီၢ်လီၤ. အဝဲဆၢန့ၣ်န့ၣ်ဒီး အဝဲန့ၣ်မ့ၢ်တၢ်လၢ အမၤကွၢ်က့ၤပတၢ်အိၣ်မူအသကဲးပဝး, ပတၢ်အိၣ်မူအတၢ်ဆိကမိၣ်ဆိကမး အတၢ်ပာ်သူၣ်ပာ်သးအ character တဲဘၣ်နီၤ, အဝဲန personality character န့ၣ်နီၤ, န personality န character မ့ၢ်တၢ်လၢ အ test ကွၢ်က့ၤနၤလီၤ. ခီပညီန့ၣ် ဒ်သိးဒီး စီၤယိၤသး အဝဲတၢ်ကီတၢ်ခဲ crisis န့ၣ်အိၣ်လၢအဂီၢ်, အိၣ်လၢဟံၣ်လၢဃီဒီး crisis လီၤ. အဃိသတးန့ၣ်ဒီး အဒီပုၢ်ဝဲၢ်ဆါလီၤကွံာ်အတၢ်ကီတၢ်ခဲ ဒီးလၢပတုၤလၢပှၤထံဂၤကီၢ်ဂၤ ဘၣ်ဆၣ်က့န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်လၢအမၤကွၢ်နၤ ဒ်သိးနကကဲထီၣ်မ့ၢ်တၢ်ဒ်လဲၣ်အဂီၢ်အံၤန့ၣ်လီၤ. ဒီးတၢ်မၤလိနွံတမံၤန့ၣ်မ့ၢ်ဒၣ် pride လီၤ, တၢ်ပာ်ထီၣ်ထီသး, အဝဲအံၤန့ၣ် ပဘၣ်ပလီၢ်ပသး တၢ်ဟးဂီၤလီၤ. နဆိကမိၣ်နသးလၢနတကူၣ်ဘၣ်ကူၣ်သ့, နဆိကမိၣ်နသးလၢနမ့ၢ်တၢ်ဒ်လဲၣ်ဒ်လဲၣ် ဘၣ်ဆၣ်က့န့ၣ်ဒီး တၢ်သ့ၣ်တဖၣ်အံၤန့ၣ်န့ၣ် သ့ဆှၢနၤ, ယနၢ်ပၢၢ်တၢ်ခဲလၢာ်အံၤ ယဟဲဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢထံဂၤကီၢ်ဂၤအံၤ ကလီၤအါကျီၢ်စၢ်မီၤ တသ့ဖဲအသ့ ယကတိၤသ့, ကလီၤအါလံာ်ယဲစၢ် တသ့ဖဲတသ့ ယဖးသ့ဘၣ်အံၤ, တဘျီတခီၣ်န့ၣ် ယနၢ်ဟူ ဒီပုၢ်ဝဲၢ်တၢ်လဲၤမၤလိတၢ်လၢထံဂၤကီၢ်ဂၤဒီးတဲဘၣ် တော်ပြီလေ, ဒီလောက်ရရင် တော်ပြီ, လူများကို အားပေးလို့ရတယ်, နှိုးဆော်လို့ရတယ်, တိုက်တွန်းလို့ရတယ်, ဒီးအဝဲန့ၣ် ဒီးအိၣ်ဘၣ်လၢကီၢ်အမဲရကၤပူၤလီၤန့ၣ် ဘၣ်လံန့ၣ် ပာ်လီၤအသးထဲန့ၣ် ဒီးဒ်လဲၣ်ဂ့ၤဒီး တဘျီတခီၣ်န့ၣ် ပပာ်ကဖၢလၢပသး လၢပတၢ်မ့ၢ်တၢ် လၢပတၢ်သ့ၣ်ညါ လၢပတၢ်ထူးတၢ်တီၤ အဝဲန့ၣ်မ့ၢ်တၢ်ဟးဂီၤလီၤ. ခီခါတခါန့ၣ် တဲဒၣ်လၢ corporate wisdom, corporate wisdom အခီပညီ နကဘၣ်ဟ့ၣ်ထီၣ် တၢ်ကူၣ်သ့တၢ်သ့ၣ်ညါအဂ့ၤကတၢၢ် တဂၤဒီးတဂၤ တဂၤဒီးတဂၤ လၢတၢ်အိၣ်ဖှိၣ် ဒီးတၢ်ကရၢကရိလၢထံကီၢ်တၢ်ကီတၢ်ခဲ တၢ်တမုာ်တံာ်တာ်တူၢ်လိာ်လိာ်သး လံာ်စီဆှံညါပူၤန့ၣ်န့ၣ် တဲတၢ်ဒ်လဲၣ် ပကဘၣ်အိၣ်မူဒ်လဲၣ် ဒီး corporate wisdom န့ၣ် အဝဲန့ၣ်န့ၣ် major decision ဒ်ဒီး အဝဲန့ၣ်ကအိၣ်ဝဲဒၣ်လၢခိၣ်နၢ်အဖီခိၣ်လီၤ. Corporate wisdom ဒ်ဒီး အခီပညီန့ၣ်န့ၣ် ပှၤဖှီၣ်ဖိတဂၤန့ၣ် အဝဲဟ့ၣ်ကူၣ်ဟ့ၣ်ဖးတၢ် ဝ့ၢ်တဝ့ၢ်န့ၣ် ပှၤဒုၣ်ဒါဟဲကဝီၤတ့ၢ်ဃာ်မၤန့ၢ်အီၤ ဒီးလၢပှၤဖှီၣ်ဖိယၤ နဘၣ်တူၢ်လိာ်လီၤ corporate wisdom ဒီးပှၤဂၤဖးစၢ်ကတဲဝဲ ဒီးအဝဲန့ၣ်ပဘၣ်တူၢ်လိာ်လီၤ. တၢ်မၤလိခွံခါတခါန့ၣ်မ့ၢ်ဝဲဒၣ် ultimate contribution ခိၣ်နၢ်တဂၤန့ၣ်န့ၣ် ဟ့ၣ်ထီၣ်တၢ်လၢအခၢၣ်န့ၣ်န့ၣ် အဝဲန့ၣ် တၢ်ဟ့ၣ်ထီၣ်နသကဲးပဝး your character and your achievement အဝဲန့ၣ်မ့ၢ်တၢ်အဒိၣ်ကတၢၢ်လီၤ. ဒ်နတၢ်သကဲးပဝးအသိး, ဒ်နတၢ်မၤန့ၢ်မၤနၢၤ အသိးန့ၣ်န့ၣ် အဝဲတဲဒၣ်လၢ character and achievement should be major determining factor. အဝဲန့ၣ် နကအိၣ်ဒီးသကဲးပဝး, ဒီးဒ်နတၢ်သကဲးပဝးအသိးန့ၣ်ဒီး နကအိၣ်ဒီးတၢ်မၤနံၤမၤနၢၤန့ၣ်လီၤ. မ့ၢ်ပှၤလၢအဲၣ်ယွၤပျံၤယွၤဒီး အခီပညီန့ၣ် ကျဲးစၢးတၢ်, ဒီးနကဒိးန့ၢ်ဘၣ်စ့ၢ်ကီးပှၤဂၤ အဲၣ်ယွၤပျံၤယွၤပာ်ဒိၣ်ယွၤ အဝဲန့ၣ် တၢ်မၤလိခွံခါတခါလီၤ. တၢ်မၤလိအခါ 10 န့ၣ် တဲဒၣ်လၢ integrity, integrity စ့ၢ်တၢ်သးတီလီၤ. နသးတီဒီးကစၢ်ယွၤ, နသးတီဒီးတၢ်မ့ၢ်တၢ်တီ, နသးတီလီၤက့ၤနသး, အဝဲတဘျီတခီၣ်န့ၣ် ပတဲလၢတၢ်စံးဆၢပူ တၢ်စံးဆၢပူတပူဒီး ပဆိကမိၣ်တၢ်ဒဲဒၣ်ဒီး ပသိၣ်လိတၢ်ဒီး ပတဲပှၤ ပၢ်ဧၢဒီး ပှၤတနီၤန့ၣ်ဝဲဒီး ကဟ့ၣ်မၤဘူၣ်တၢ်န့ၣ် တမ့ၢ်တၢ်စံးဆၢပူတပူဧၢဒီး ပာ်ဝဲအီၤတန့ၢ်အီၤ, အဃိသတးန့ၣ်ဒီး ကလဲၤဟ့ၣ်ထီၣ်တၢ်ဒ်တၢ်စံးဆၢပူတပူအသိးန့ၣ် အဝဲအံၤန့ၣ်န့ၣ် အဝဲဟ့ၣ်ဝဲတဘူၣ်ဧၢ, အဃိသတးနပာ်တၢ်စံးဆၢတပာ်ဧၢ, အဝဲတဲယၤဒ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်က့ၤလၢ တၢ်သးဝံၣ်ယသးအံၤဟံးန့ၢ်စၢ်ဧၢန့ၣ် နဂံၢ်နဘါ နတၢ်စံးကတိၤ နတၢ်ကူၣ်သ့ နတၢ်သးဆးခဲလၢာ်ခဲဆ့န့ၣ်လီၤ. အဝဲနဘၣ်ဟ့ၣ်ဆၢက့ၤ ဒီးလၢအကျါန့ၣ် တၢ်ထူးတၢ်တီၤန့ၣ်ပာ်တခါ, အဃိသတးန့ၣ်န့ၣ် နတၢ်အဲၣ်တၢ်ခဲလၢာ်ခဲဆ့ နဘၣ်ပာ်လီၤလၢကစၢ်ယွၤအမဲာ်ညါ ဒီးတၢ်လၢအဃိသတးန့ၣ် နဘၣ်လဲၤဒၣ် integrity ခဲလၢာ်ခဲဆ့လီၤ. နတၢ်ဆၢကတီၢ်မ့ၢ် နတၢ်ကူၣ်သ့မ့ၢ် နတၢ်သ့ၣ်ညါမ့ၢ် နတၢ်ထူးတၢ်တီၤမ့ၢ်ဂ့ၤ, လၢနဟံၣ်ဖိဃီဖိသ့ၣ်တဖၣ်အဂီၢ်မ့ၢ် တၢ်ခဲလၢာ်ခဲဆ့န့ၣ်လီၤ. အဝဲပကိးလၢ integrity လီၤ. ဒီးတၢ် 11 ခါ 11 န့ၣ်န့ၣ်မ့ၢ်ဝဲဒၣ် generosity လီၤ. Generosity စံးန့ၣ် ဒ်သိးမ့ၢ်ဒၣ်တၢ်သးအိၣ်တၢ်အါအါကလဲာ်လီၤ. အခီပညီ ပကဘၣ်သးအိၣ်တၢ်အါအါကလဲာ်, သးအိၣ်တၢ်အါအါကလဲာ်လၢတၢ်ကဂ့ၤထီၣ်ဘၣ်ထီၣ်အဂီၢ်, သးအိၣ်တၢ်အါအါကလဲာ် လၢတၢ်ကမၤနၢၤတၢ်ကီတၢ်ခဲသ့ၣ်တဖၣ်အဂီၢ်, သးအိၣ်တၢ်အါအါကလဲာ် လၢတၢ်ကမုာ်က့ၤအဂီၢ်, တၢ်ကဂ့ၤထီၣ်က့ၤအဂီၢ်, တၢ်ကဘီၣ်ထီၣ်ညီထီၣ်က့ၤအဂီၢ်, မၤစၢၤပှၤစၢ်မီ မၤစၢၤပှၤအါအါကလဲာ်, ဖှံလီၤတၢ်စၢ် ဖှံလီၤတၢ်အါအါကလဲာ်, တၢ်ဒ်န့ၣ်အသိးန့ၣ်လီၤ. အဃိသတးန့ၣ်ဒီး ဖဲပှၤအမဲရကၤဖိလဲၤတုၤလၢကီၢ်အမဲရကၤန့ၣ် ဟီၣ်ခိၣ်န့ၣ် အိၣ်ကလီဒ်လီၤ. အဃိသတးန့ၣ် အဝဲသ့ၣ်ထူနီၢ်ကီၢ်, ထူနီၢ်ကီၢ်စံးန့ၣ် အဝဲန့ၣ် ကွၢ်တၢၢ်လၢန့ၣ်တတၢၢ်လၢတတၢၢ်န့ၣ် ထူလီၤ. ထူလီၤ တုၤလၢန့ၣ် ထူထူတတၢၢ်ထူ, ဒီးဖှံလီၤတၢ်အါကလဲာ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ထူးထီၣ်တီၤထီၣ်ဒီးကမၤတၢ်အါကလဲာ်, ကကူးက့ၤတၢ်အါကလဲာ်, စဲးဖီကဟၣ် ကဒိၣ်ထီၣ်အါကလဲာ်, အဝဲသ့ၣ်တဖၣ်န့ၣ် အဝဲ generosity န့ၣ်လီၤ. ပှၤအါဂၤကဘၣ်ဘျုးဘၣ်ဖှိၣ်အါကလဲာ်, ကအိၣ်ဘၣ်ဒီးတၢ်သူၣ်ခုသးခုအါကလဲာ်, တဘၣ်အိၣ်မူလၢ အခီပညီ ရှားရှားပါးပါး scarcity ဘၣ်. တဘျီတခီၣ်န့ၣ် ပကသူတိစၢ်ဝဲန့ၣ် ပဘၣ်ပာ်ဖှိၣ်အီၤလီၤ. ဒီးပဘၣ်ယူၤထဲကလၢာ်န့ၢ်ပှၤ, ပခီၣ်ဖံးယဲန့ၣ် ပဒိးနီၢ်ကီၢ်လီၤ, အဆံထူၣ်ဖျိဒီးလီၤ. တၢ်လၢညါခီန့ၣ် ပအိၣ်ဘၣ်လၢ တၢ်ရှားတၢ်ပါးအဆၢကတီၢ်မ့ၢ်မး, ဒီးခဲအံၤဒ်ဒီးပှၤတနီၤနီၤန့ၣ် တၢ်ဆၢကတီၢ်အိၣ်အါဒံလီၤ. ဆၢကတီၢ်အိၣ်အါဒံလီၤ. အခီပညီန့ၣ် တၢ်လၢနသ့မၤတၢ်အိၣ်အါမးလီၤ. အဝဲ generosity ဒီးလၢ 11 ခါန့ၣ် တဲဒၣ်လၢ accountability လီၤ. 12 တၢ်သ့နာ်န့ၢ်အီၤ, တၢ်သ့နာ်န့ၢ်အီၤ, အခီပညီန့ၣ် သ့နာ်န့ၢ် အဝဲခိၣ်နၢ်တဂၤန့ၣ်န့ၣ် မ့ၢ်အိၣ်ဒီးတၢ်ကူၣ်သ့ တၢ်သးဆး တၢ်ထံၣ် တၢ်သ့ၣ်ညါ တၢ်ရ့ဒီးယွၤ ပာ်ဒိၣ်ယွၤ အဝဲ accountability လီၤ. သရၣ် နကမၤမနုၤလဲၣ်, ပကမၤထွဲနၤ, ပကမၤထွဲ, ခိၣ်နၢ် နကမၤမနုၤလဲၣ်, ပကမၤထွဲ ဒ်န့ၣ်အသိးန့ၣ်လီၤ. ဒီးလၢ 11 ခါန့ၣ်မ့ၢ်ဝဲဒၣ် opportunities နီၤ, 13 န့ၣ် တၢ်ခွဲးတၢ်ယာ်, တၢ်လၢခိၣ်နၢ်န့ၣ် အိၣ်ဒီးတၢ်ခွဲးတၢ်ယာ်အါမး, အခီပညီန့ၣ်န့ၣ် နမံၤမံၤဂ့ၤန့ၣ်န့ၣ် အခီပညီန့ၣ်န့ၣ် ပှၤလၢပှၤတဲဒၣ် buy in, leadership lesson ညါပူၤန့ၣ်လၢ John C Maxwell တဲန့ၣ် buy in, တၢ်လၢ buy in စံးန့ၣ်န့ၣ် ပှၤတဂၤန့ၣ် အမံၤဟူသၣ်ဖျါ, ဒ်သိးလၢညါခီန့ၣ် အခီပညီန့ၣ် ပိာ်မုၣ်ဂဲၤဒိဘၣ်နီၤ ထဲထဲမူအူစဲန့ၣ် ပှၤကွၢ်ဂ့ၤအါဒံလီၤ. ဒီးအဝဲတုၤအကၠီၣ်ညါတၢ်န့ၣ်န့ၣ် ပှၤပှ့ၤလီၤ. အဝဲန့ၣ် buy in. အဃိသတးခိၣ်နၢ်တဂၤန့ၣ်န့ၣ် မ့မ့ၢ်ခိၣ်နၢ်လၢအကျဲးစၢး, မ့မ့ၢ်ခိၣ်နၢ်လၢအိၣ်ဒီးသကဲးပဝး, မ့မ့ၢ်ခိၣ်နၢ်လၢအိၣ်ဒီးတၢ်သးတီအဃိသတး မ့ၢ်တဲပှၤကပိာ်အထံလီၤ buy in သရၣ်နကမၤမနုၤလဲၣ်. အခိၣ်အ opportunities န့ၣ်အိၣ်အါဒံးလီၤ. နကမၤတၢ်လၢအခီပညီတၢ်အိၣ်ဖှိၣ် လံာ်လဲၢ်အတၢ်ဒိၣ်ထီၣ်အဂီၢ်ဧါ, မ့တမ့ၢ်အဃိသတး တၢ်ဖံးအီၣ်မၤအီၣ်အတၢ်ဒိၣ်ထီၣ်အဂီၢ်ဧါ, opportunities န့ၣ် အဃိသတးန့ၣ် တဘျီတခီၣ်န့ၣ် ယကတိၤသကိးတၢ်ဒီး သရၣ်တနီၤနီၤန့ၣ် ဟ့ၣ် ပကဘုၣ်ဆီနၤ, ဒီးအဝဲတဲ ပဘုၣ်ဆီဆီကဲဒီးဆီသံဝဲဟးဂီၤကါ, ဘုၣ်မဲာ်တဲးလဲး, မဲာ်တဲးလဲးသးဘုၣ်အီၤလီၤ, ဘုၣ်တကဲလီၤ, ဘုၣ်ညါ, အဝဲ opportunities န့ၣ်အိၣ်လၢပဂီၢ်အါမးလီၤ. တၢ်သူၣ်တၢ်ဖျး, တၢ်ဘုၣ်အီၣ်ဘုၣ်အီ, တၢ်အိၣ်မူအတၢ်မၤလိမၤဒိး, တၢ်ကျဲးစၢးကျဲအိၣ်အကလုာ်မ့ၢ်ဘၣ်ဆၣ်က့န့ၣ် တဘျီတခီၣ်န့ၣ် ခီဖျိလၢ ပတၢ်အိၣ်မူတၢ်လဲၤခီဖျိဒီး တၢ်ကျဲသ့ၣ်တဖၣ်န့ၣ် အခီပညီန့ၣ် ကးတံာ်အသးလၢပဂီၢ်န့ၣ်လီၤ. 14 ခါတခါန့ၣ် တဲဒၣ်လၢ strategic planning, ပကကျဲၤတၢ်အိၣ်ဒီးကျဲကူၣ်နၢၤန့ၣ်လီၤ. ပကပျဲတၢ်အိၣ်ဒီးကျဲကူၣ်နၢၤ တခါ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 လၢ တၢ်မၤနၢၤအဂီၢ် အဝဲအံၤန့ၣ်န့ၣ် strategic planning နကကတိၤတၢ်ဒၣ်လဲာ် ဒ်နကကတိၤတၢ်အိၣ်ဒီးတၢ်မၤနၢၤအဂီၢ်န့ၣ်လီၤ. အဝဲအံၤန့ၣ် လံာ်စီဆှံဆၢန့ၣ်ဟ့ၣ်ဝဲဒၣ်ဖဲ ကတိၤဒိအဆၢဒိၣ် 16 အဆၢဖိ 1 န့ၣ်စံးဝဲဒၣ်, တၢ်အကူၣ်တၢ်န့ၣ်ဟဲလၢပှၤကညီလီၤ. မ့မ့ၢ်ပျ့ၤအတၢ်စံးဆၢန့ၣ် ဟဲလၢယွၤလီၤ. အဃိသတးန့ၣ် နသးကူၣ်တၢ် အဝဲန့ၣ်ကစၢ်ယွၤကဒုးစံးဆၢတၢ်, အဃိသတးန့ၣ်န့ၣ်ဒီး အဝဲ strategic planning ကူၣ်တၢ်ကီ, တၢ်မ့ၢ်တၢ်တီန့ၣ်ကဟဲလၢကစၢ်ယွၤအအိၣ်လီၤ. ဒီးအဝဲဟ့ၣ်စ့ၢ်ကီးလၢအဆၢဒိၣ် 16 အဆၢဖိ 4 အဝဲန့ၣ် ယွၤမၤတၢ်ခဲလၢာ်လၢအလီၢ်ဒၣ်ဝဲအဂီၢ်လီၤ. ပှၤတတီတလိၤဒၣ်လဲာ် လၢတၢ်အၢတၢ်သီအမုၢ်တနံၤအဂီၢ်လီၤ. မုၢ်တနံၤ, ပှၤတတီတလိၤမုၢ်တနံၤ, မုၢ်နံၤအၢတနံၤအဂီၢ်လီၤ. အဃိသတးန့ၣ်န့ၣ်ဒီး strategic planning တၢ်လၢအဂ့ၤကဲန့ၣ်န့ၣ် နကမၤဒီးကဂ့ၤထီၣ်အဂီၢ်, တၢ်လၢအအၢကဲန့ၣ် ဒီးကတုၤဆူတၢ်ဟးဂူာ်ဟးဂီၤအဂီၢ်, အဝဲ strategic planning အဃိန့ၣ် ဒီပုၢ်ဝဲၢ်တဂၤန့ၣ် အိၣ်ဒီးအသကဲးပဝး အလုၢ်အလၢ်သကဲးပဝး အိၣ်တၢ်ဖဲန့ၣ်, ဒီးအိၣ်မိၢ်ဖဲန့ၣ်, အိၣ်သဘုၣ်လၢ်ဖဲန့ၣ်, အခီပညီ အိၣ်သံအိၣ်ဂၤ တၢ်ကျိၣ်တၢ်စ့, ဒီးလၢခံန့ၣ် အဝဲအိၣ်ဒီး strategic planning လၢတနံၤညါအံၤန့ၣ် ယကမၤပာ်ကတီၢ်ကွံာ်တၢ်ဝဲ, ယတမၤလၢတၢ်ဝဲ, လၢခံတနံၤယကပာ်ကတီၢ်ကွံာ်တၢ်ဝဲ, လၢတနံၤအဝဲမၤဒ်န့ၣ်, ဒီးလၢခံန့ၣ် အဝဲဒၣ်န့ၣ် အခီပညီန့ၣ် တၢ်ကျိၣ်တၢ်စ့မ့ၢ်ဂ့ၤ, အီမူၤအီဘီၣ်မ့ၢ်ဂ့ၤ, အီမိၢ်အီသဘုၣ်လၢ်ခဲလၢာ်ခဲဆ့န့ၣ် တၢ်ဝဲဆဲပာ်တ့ၢ်ကွံာ်ခဲလၢာ်ခဲဆ့, ဒီးအဝဲဒၣ် အါထီၣ်ဝဲဒၣ် လၢသူၣ်ဂ့ၢ်သးကျိၤအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် strategic planning အဃိသတးလၢဒူၣ်ဖိထၢဖိ ဒူဖိသဝီဖိ တၢ်အိၣ်ဖှိၣ်ဖိ နမ့ၢ်အိၣ်ဒီး န strategy planning အဝဲပကဒိၣ်ထီၣ် ဒီးလၢခီပညီတၢ်သ့ၣ်ညါယွၤ ပကမၤလိလံာ်စီဆှံတနံၤညါ, တၢ်ဒီတဘ့ၣ်ညါန့ၣ် နမၤလိတနံၤဃီတနံၤ အဃိသတးဒီး တနံၤညါအံၤပကမၤ အဝဲန့ၣ် န strategic planning သ့ၣ်တဖၣ် လၢခိၣ်နၢ် အဝဲအံၤန့ၣ် အိၣ်ဒီးတၢ်ကူၣ်သ့ တၢ်ပျံၤယွၤ တၢ်ပာ်ဒိၣ်ယွၤအဂီၢ်အံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. ခိၣ်နၢ် ကဘၣ်မ့ၢ်ပှၤလၢအပျံၤယွၤ ကူၣ်ဘၣ်ကူၣ်သ့ လၢတၢ်အိၣ်သးတၢ်မၤသးခဲလၢာ်ခဲဆ့, တၢ်ခွဲးတၢ်ယာ်အိၣ်ဝဲအါမးလၢပကမၤလိမၤဒိးတၢ်, ဒီးပကကျဲးစၢးတၢ်, ဒီးပကဒိးန့ၢ်တၢ်အဂီၢ်လီၤ. ကွၢ်က့ၤပှၤ ဆိၣ်ဂ့ၤက့ၤပှၤ, လဲၤဃုာ်တၢ်ဒီးပှၤ, ပဃ့သးနၤခဲလၢာ် ထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်.